သးစီဆှံန့ၣ်မ့ၢ်တၢ်လၢအရ့ဒိၣ်, သးစီဆှံမ့ၢ်တၢ်လၢအရ့ဒိၣ်, ဘၣ်မနုၤဃိလၢယတဲလၢသးစီဆှံမ့ၢ်တၢ်လၢအရ့ဒိၣ်လဲၣ်, ပတၢ်အိၣ်မူခဲအံၤလၢပမိၢ်အိၣ်မူအံၤ မ့ၢ်တၢ်အိၣ်မူလၢအတၢ်ဆၢကတီၢ်လၢလၢခံကတၢၢ် လၢသးစီဆှံအစိၤအဃိသတးဒီး ယအဲၣ်ဒိးတဲသကိးလၢသးစီဆှံန့ၣ်မ့ၢ်တၢ်လၢအရ့ဒိၣ်, အဃိသတးဒီးပကလဲၤဖဲဧ့ၤဘြံၤအဆၢဒိၣ် 12 အဆၢဖိ 14, ဧ့ၤဘြံၤအဆၢဒိၣ် 12 အဆၢဖိ 14, တၢ်စီတၢ်ဆှံတအိၣ်ဘၣ်ဒီး ပှၤတထံၣ်ဘၣ်ယွၤနီတဂၤဘၣ်. တၢ်စီတၢ်ဆှံတအိၣ်ဘၣ်ဒီး ပှၤတထံၣ်ဘၣ်ယွၤနီတဂၤဘၣ်. အဃိန့ၣ်ဘၣ်မနုၤလဲၣ်, အရ့ဒိၣ်လၢတၢ်စီတၢ်ဆှံ, တၢ်စီတၢ်ဆှံမ့ၢ်တအိၣ်ဘၣ်န့ၣ် ပတထံၣ်ဘၣ်ယွၤ, ပတထံၣ်ဘၣ်ယွၤနီတဂၤဘၣ်. အဃိသတးဒီး မ့ၢ်တၢ်လၢအရ့ဒိၣ်လၢပဝဲနၤယၤ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လီၤ. အဃိသတးဒီးအရ့ဒိၣ်လၢပှၤလၢအစူၢ်က့ၤနာ်က့ၤတၢ်နၤယၤသ့ၣ်တဖၣ်အဂီၢ်လီၤ. အဃိသတးဒီး ပကလဲၤသကိးက့ၤဒီးလၢ ယိၤအ့လးအဆၢဒိၣ် 2 အဆၢဖိ, ယိၤအ့လးအဆၢဒိၣ် 2 အဆၢဖိ 28. ယိၤအ့လးအဆၢဒိၣ် 2 အဆၢဖိ 28 စံးဝဲဒ်လဲၣ်. ယိၤအ့လးအဆၢဒိၣ် 2 အဆၢဖိ 28. ယိၤအ့လးအဆၢဒိၣ် 2 အဆၢဖိ 28 စံးဝဲ, ယွၤစံးဝဲဒၣ်, ယကလူလီၤဂာ်လီၤယသးလၢကယဲၢ်တၢ်ဖံးတၢ်ညၣ်ခဲလၢာ်အလိၤ, ဒီးသုဖိမုၣ်ဒီးသုဖိခွါတဖၣ်ကကတိၤတၢ်လၢဝံအကျိာ်, ဒီးသုသးပှၢ်တဖၣ်ကမံမီၢ်တၢ်လီၤ. အဃိသတးဒီး ဆၢကတီၢ်ခဲအံၤန့ၣ် ဖိမုၣ်ဖိခွါသ့ၣ်တဖၣ်ကကတိၤတၢ်လၢဝံအကျိာ်, ဒီးမ့မ့ၢ်ပဝဲမိၢ်ပၢ်သ့ၣ်တဖၣ်န့ၣ် ပကမံမီၢ်တၢ်လီၤ. အဃိသတးဒီး အါန့ၣ်မ့ၢ်ကစၢ်ယွၤအတၢ်ကတိၤဒီး အတၢ်အုၣ်သး အတၢ် ပကတဲဒ်လဲၣ် အတၢ်ဟ့ၣ် တၢ်လၢကဟ့ၣ်ပှၤန့ၣ် အဝဲတဲတ့ၢ်ဝဲ ထဲန့ၣ်တကးဘၣ် ပမ့ၢ်ကွၢ်လၢကစၢ်ခရံာ်အစိၤန့ၣ် ကစၢ်ခရံာ်န့ၣ်ဟဲလီၤလၢ ဟီၣ်ခိၣ်ချၢ ဒ်သိးကဟဲမၤပူၤဖျဲးပှၤလၢတၢ်ဒဲးဘး ဖဲန့ၣ်န့ၣ် ဖဲအဝဲဒီးတၢ်လၤကပီၤလၢအပၢ်ဝံၤ, အဝဲဒီးတၢ်လၤကပီၤလၢအပၢ်ဝံၤအလီၢ်ခံန့ၣ် အဒီးတၢ်လၤကပီၤလၢအပၢ်ဝံၤအလီၢ်ခံန့ၣ်ဒီး အဝဲဟဲက့ၤဆူအပျဲၢ်အဘီၣ်အအိၣ်န့ၣ် အဝဲစံးဝဲဒ်လဲၣ်. အန့ၣ်ပကကွၢ်အီၤဖဲ ယိၤဟၣ်ဆၢဒိၣ် ယိၤဟၣ်ဆၢဒိၣ် 20 အဆၢဖိ 21, 23 န့ၣ်တဲဝဲဒ်လဲၣ်. ယိၤဟၣ်ဆၢဒိၣ် 20 အဆၢဖိ 21 ဒီး 23, 21 န့ၣ်တဲဝဲ, မ်တၢ်မုာ်အိၣ်ဒီးသုတက့ၢ်. ဒ်ယပၢ်မၢလီၤယၤအသိးန့ၣ် ယမၢလီၤစ့ၢ်ကီးသုလီၤ. အဃိန့ၣ်န့ၣ် ဘၣ်မနုၤလဲၣ် ကစၢ်ခရံာ်အနီၢ်ကစၢ်ခိၣ်ဒၣ်န့ၣ် တဲဝဲလၢ ဒ်အဝဲအပၢ်ကစၢ်ယွၤမၢလီၤအီၤအသိးန့ၣ် အဝဲသ့ၣ်မၢလီၤနၤယၤစ့ၢ်ကီးလီၤ. အဃိသတးဒီး ဖဲန့ၣ် မၢလီၤယၤစ့ၢ် ဒီးစံးတၢ်တဖၣ်န့ၣ်ဝံၤဒီး အဝဲအသးသဖှိထီၣ်ဒီး အသးသဖှိထီၣ်လၢအလိၤ, ဒီးစံးဘၣ်အီၤ, စံးဘၣ်မတၤလဲၣ်, စံးဘၣ်ပျဲၢ်ဘီၣ်သ့ၣ်တဖၣ်န့ၣ် ဒိးန့ၢ်သးစီဆှံတက့ၢ်. အဝဲန့ၣ်ကစၢ်ခရံာ်မ့ၢ်အတၢ်, မ့ၢ်ကစၢ်ခရံာ်အတၢ်ဟ့ၣ်လီၤနၤယၤသ့ၣ်တဖၣ် လၢပဆူပဝဲအပျဲၢ်အဘီၣ်ဒီးဆူပဝဲနၤယၤသ့ၣ်တဖၣ်အဂီၢ်အဃိဒီး အဝဲဟ့ၣ်လီၤဝဲလၢ ပကဒိးန့ၢ်သးစီဆှံ အဃိသတးဒီး, ဒီးဖဲကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲ ကစၢ်ခရံာ်က့ၤထီၣ်ဝံၤအလီၢ်ခံန့ၣ် အဝဲ အပျဲၢ်အဘီၣ်လၢအပျဲၢ်အဘီၣ်အကျါတဂၤ ကမ့ၢ်ဝဲဒၣ်ကၠီယိၤဟၣ်, ကၠီပ့းတရူးမ့တမ့ၢ်ဘၣ်, ကၠီယိၤဟၣ်ဒီးကၠီယၤကိာ်သၢဂၤန့ၣ်တဂၤ, ယဆိကမိၣ်လၢကမ့ၢ်တဂၤ, ဘၣ်မနုၤလဲၣ်န့ၣ် အဝဲသ့ၣ်တဲဝဲလၢ ယသ့ၣ်နီၣ်ထီၣ်တဘျီလၢကစၢ်ခရံာ်စံးဝဲဒၣ် တဲဝဲ, ကၠီယိၤဟၣ်န့ၣ် ဘျၢတၢ်လၢထံကျါလီၤ. မ့မ့ၢ်သုဝဲသ့ၣ်အံၤ ပဝဲနၤယၤသ့ၣ်တဖၣ် ပကဒီးဘျၢတၢ်လၢသးစီဆှံလီၤ. အဃိသတးဒီး သးစီဆှံန့ၣ်မ့ၢ်တၢ်လၢအရ့ဒိၣ် ကစၢ်ယွၤ, ကစၢ်ယွၤအနီၢ်ကစၢ်ကိၣ်ဒၣ်န့ၣ်ဒီး တဲလီၤဝဲလၢကလူလီၤဂာ်လီၤ တၢ်မ့ၢ် အသးလၢပလိၤ, ကစၢ်ခရံာ်အနီၢ်ကစၢ်ကိၣ်ဒၣ်နာ်က့ ဖဲတချုးက့ၤထီၣ်ဒံးဘၣ် ဟဲက့ၤလၢအပျဲၢ်အဘီၣ်ကျါန့ၣ် အဝဲတဲစ့ၢ်ကီးဝဲလၢ ဒိးန့ၢ်သးစီဆှံတက့ၢ်. ဒီးအပျဲၢ်အဘီၣ်လၢပိာ်အခံဒၣ်လဲာ်န့ၣ် အဝဲတဲလၢသ့ၣ်နီၣ်ဝဲလၢ ကစၢ်ခရံာ်န့ၣ်တဲဝဲဒၣ်လၢ ကၠီယိၤဟၣ်န့ၣ် ဘျၢတၢ်လၢထံကျါလီၤ. မ့မ့ၢ်ပဝဲနၤယၤသ့ၣ်တဖၣ်န့ၣ် ပကဒီးဘျၢတၢ်လၢသးစီဆှံအဃိသတးဒီး ယသ့ၣ်ညါလၢသးစီဆှံန့ၣ်မ့ၢ်တၢ်လၢအရ့ဒိၣ်, အဝဲအရ့ဒိၣ်လၢနၤယၤသ့ၣ်တဖၣ်အဂီၢ်, အဃိသတးဒီးပကလဲၤဖးဖဲမၤတၢ်အဆၢဒိၣ် 11 အဆၢဖိ 16, 17, မၤတၢ် 11 အဆၢဖိ 16, 17. ယသ့နီၣ်ထီၣ်ကစၢ်အတၢ်ကတိၤလၢအစံးဝဲဒၣ်, ကၠီၤယိၤဟၣ်ဘျၢတၢ်လၢထံကျါလီၤ. မ့မ့ၢ်သုဝဲဒၣ်အံၤ, သုကဒိးဘျၢသုသးလၢသးစီဆှံလီၤ. မ့မ့ၢ်သုဝဲဒၣ်အံၤ, မ့မ့ၢ်ပဝဲနၤဒီးယၤသ့ၣ် ပကဒိးဘျၢသးလၢသးစီဆှံလီၤ. အဝဲန့ၣ်မ့ၢ်ကစၢ်ယွၤအတၢ်မၢဖိသ့ၣ်တဖၣ် အဝဲအသ့နီၣ်ထီၣ်ဝဲလၢကစၢ်ခရံာ်အဝဲတချုးက့ၤထီၣ်ဘၣ်အတၢ်ကတိၤ, ဒီးအဝဲန့ၣ် အဃိဒီးတၢ်ဒီးပကလဲၤက့ၤဒီးဖဲ 1 ကရံၣ်သူးအဆၢဒိၣ် 3 အဆၢဖိ 16, 1 ကရံၣ်သူးအဆၢဒိၣ် 3 အဆၢဖိ 16. 1 ကရံၣ်သူးအဆၢဒိၣ် 3 အဆၢဖိ 16 စံးဒ်လဲၣ်, စံးဝဲဒၣ်, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆီၣ်ဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. 17, 17 န့ၣ်တဲဝဲလၢ ပှၤတဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး, ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်မ့ၢ်တၢ်စီတၢ်ဆှံ, ဒီးသုမ့ၢ်အဝဲန့ၣ်လီၤ. ယွၤအတၢ်လုၢ်ဟံၣ်မ့ၢ်တၢ်စီတၢ်ဆှံဒီးသုမ့ၢ်အဝဲန့ၣ်လီၤ. ပဝဲသ့ၣ်တဖၣ်ပမ့ၢ်အဝဲန့ၣ်လီၤ. အဝဲအဲၣ်ဒိးတဲဝဲ အဃိသတးဒီး အန့ၣ် ပကလဲၤက့ၤဒီးလၢမးသဲအဆၢဒိၣ် 18 အဆၢဖိ, မးသဲ 28 အဆၢဖိ 18 တုၤလၢ 20, မးသဲ မးသဲ 18, မးသဲ 28. မးသဲ 28 အဆၢဖိ 18 တုၤလၢ 20 န့ၣ် ကွဲးဝဲ ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢ ကယဲၢ်တၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်လီၤ. ဘၣ်မနုၤလဲၣ် ကစၢ်ခရံာ်န့ၣ် အသူၣ်ဖှံသးညီဖဲလဲၣ်, အသူၣ်ဖှံသးညီလၢအပၢ်ဟ့ၣ်လီၤဝဲဒၣ်, အပၢ်ဟ့ၣ်လီၤတၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်လီၤ. မၤသးဒ်န့ၣ်ဒီး သုဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်, ဒီးဒိးဘျၢအီၤလၢပၢ်ဒီးဖိခွါဒီးသးစီဆှံအမူတက့ၢ်. ယိၤဟၣ် 8:31 စ့ၢ်ကီးတဲဝဲဒ်လဲၣ်, သုမ့ၢ်အိၣ်မ့ၢ်ဆီလၢယကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်သံလီၤ. အဝဲန့ၣ် ယိၤဟၣ် 8:31, 32 ဟီန့ၣ်, ဒီးသုကသီထီၣ်တၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤပူၤဖျဲးသုလီၤ. တၢ်မ့ၢ်တၢ်တီန့ၣ်မ့ၢ်မနုၤလဲၣ်, တၢ်မ့ၢ်တၢ်တီန့ၣ်မ့ၢ်ဝဲဒၣ်ယွၤအကလုၢ်ကထါ, ဒီးသုမ့ၢ်သီထီၣ်ယွၤအကလုၢ်ကထါဒီး ယွၤအကလုၢ်ကထါန့ၣ် ကမၤပူၤဖျဲးနၤဒီးယၤပဝဲသ့ၣ်တဖၣ်လီၤ. မ့ၢ်အဃိဒီး ဒီးတဲစ့ၢ်ကီးဒီးဝဲလၢ ဖဲကစၢ်ခရံာ်အက့ၤထီၣ် တချုးက့ၤထီၣ်ဒံးဘၣ်တဲ, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလီၢ်တက့ၢ်. သုမ့ၢ်အဲၣ်ယၤ, နၤယၤပမ့ၢ်အဲၣ်ကစၢ်ယွၤဒီး ပဘၣ်တိၢ်န့ၢ်အတၢ်မၤလီၢ်သ့ၣ်တဖၣ်လီၤ. ပှၤလၢတတိၢ်န့ၢ်အတၢ်မၤလီၢ်ဘၣ်န့ၣ် ပကတဲဒ်လဲၣ် တမ့ၢ်ဘၣ်ကစၢ်ယွၤအဖိဘၣ်မး. အဃိသတးဒီး အဝဲန့ၣ် ပမ့ၢ်လဲၤကဒါက့ၤဒီးလၢ 1 ယိၤဟၣ်သိၣ်တၢ် ဆၢဒိၣ် 2 အဆၢဖိ 4, 1 ယိၤဟၣ်သိၣ်တၢ် ဆၢဒိၣ် 2 အဆၢဖိ 4 န့ၣ် တဲဝဲဒ်လဲၣ်, အဆၢဖိ 4 ပှၤလၢအစံးအသ့ၣ်ညါ, ပှၤလၢအစံးအသ့ၣ်ညါလံအီၤန့ၣ် ဒီးတတိၢ်န့ၢ်ဘၣ်အတၢ်မၤလီၢ်န့ၣ် မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးတၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. အဃိသတးဒီးလံာ်စီဆှံတဆၢအံၤ ပကဘၣ် ပကကနၣ်အီၤထံထံဆးဆးဒီး ပကဆိကမိၣ်အီၤလီၤတံၢ်လီၤဆဲးမး. ဘၣ်မနုၤလဲၣ် လံာ်စီဆှံတဆၢအံၤ အတဲဝဲဒၣ်န့ၣ် အတဲဒၣ်မ့ၢ်တၢ်လၢ အရ့ဒိၣ်လၢပဝဲနၤယၤသ့ၣ်တဖၣ် ပဝဲပနီၢ်ကစၢ်ဒၣ် ပမ့ၢ်တဲလၢ ပှၤလၢအစံး ယသ့ၣ်ညါလံအီၤန့ၣ် ဒီးတတိၢ်န့ၢ်ဘၣ်အတၢ်မၤလီၢ်န့ၣ် မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးတၢ်မ့ၢ်တၢ်တီတအိၣ်လၢအပူၤဘၣ်. အဃိသတးဒီး ကြၢးပပီၢ်ပလီၢ်ပသးလၢ ပတၢ်စူၢ်က့ၤနာ်က့ၤကစၢ်ခရံာ်န့ၣ် မ့ၢ်အအိၣ်တုၤဖဲလဲၣ်, ဒီးအလဲၤဖဲကျဲဖဲလဲၣ်သ့ၣ်တဖၣ်န့ၣ်လီၤ. အဝဲ ဒီးပကလဲၤစ့ၢ်ကီးဒီးဆူ ယိၤဟၣ် 12, ယိၤဟၣ် 12 အဆၢဖိ 47, ယိၤဟၣ် 12 အဆၢဖိ 47, ယိၤဟၣ် 12 အဆၢဖိ 47 တဲစ့ၢ်ကီး တဲကဒီးဝဲ, သုမ့ၢ်နၢ်ဟူပှၤ, သုမ့ၢ်နၢ်ဟူယကလုၢ်ကထါ, ဒီးတတိၢ်န့ၢ်ဘၣ်န့ၣ် ယတစံၣ်ညီၣ်ဘၣ်. အဂ့ၢ်ဒ်အံၤ, တမ့ၢ်ဒ်သိးယဟဲဒီးယကစံၣ်ညီၣ်ဟီၣ်ခိၣ်ဘၣ်, မ့ၢ်ဒ်သိးယကဟဲအုၣ်က့ၤခီၣ်က့ၤဟီၣ်ခိၣ်လီၤ. ပှၤလၢ အညိၣ်ကွံာ်ယၤ, ဒီးတဟံးန့ၢ်ဘၣ်ယကလုၢ်ကထါန့ၣ် တၢ်စံၣ်ညီၣ်အိၣ်ဝဲလီၤ. ပှၤလၢအဟံးန့ၢ် ကစၢ်ခရံာ်အကလုၢ်ကထါဒီး တတိၢ်နီၣ်ဝဲဘၣ်န့ၣ် အန့ၣ်တၢ်စံၣ်ညီၣ်လၢအဂီၢ်အိၣ်ဒၣ်ဝဲလီၤ. အဝဲန့ၣ်န့ၣ် ပှၤလၢအကစံၣ်ညီၣ်ညိ ယနီၢ်ကစၢ်ယတသ့ၣ်ညါဘၣ်, မ့ၢ်ကစၢ်ခရံာ်ဒီးအဝဲတတဲဖျါဘၣ်အဃိန့ၣ် ပှၤလၢအစံၣ်ညီၣ်တၢ်န့ၣ် အိၣ်ဝဲလီၤ တဲဝဲ. အဃိသတးဒီးအန့ၣ် ပကဘၣ်ပလီၢ်ပသးမး. အဝဲန့ၣ် ယိၤဟၣ် 13, 12 တုၤလၢ ယိၤဟၣ် ယိၤဟၣ် 10 ယိၤဟၣ် 15 အဆၢဖိ 12, ယိၤဟၣ် 15 အဆၢဖိ 12, ယိၤဟၣ် 15 အဆၢဖိ 12 န့ၣ် တဲဝဲဒ်လဲၣ်, တဲဝဲ, အဝဲအံၤမ့ၢ်ယတၢ်မၤလီၤ, အဝဲန့ၣ်မ့ၢ်ကစၢ်ခရံာ်အတၢ်မၤလီၤ. လၢသုအဲၣ်လီၤကွံလီၤသုသးသကိးသကိး ဒ်ယအဲၣ်သုအသိးလီၤ. လၢသုကအဲၣ်လီၤကွံလီၤသုသးသကိးသကိး ဒ်ယအဲၣ်သုအသိးလီၤ. ဒ်အဝဲအဲၣ်ဒိးဝဲလၢအပှဲၤလၢနၤယၤသ့ၣ်တဖၣ် ပကအဲၣ်လီၤကွံလီၤသးသကိးသကိး ဒ်အဝဲအဲၣ်ပှၤအသိးန့ၣ် ပကအဲၣ်လီၤကွံလီၤသးသကိးသကိး ဒ်အဝဲအဲၣ်ပှၤအသိးလီၤ. အဝဲန့ၣ် ပကလဲၤကဒီးလၢဆၢဖိ 17 န့ၣ်, 17 နာ်က့ အဝဲတဲတၢ်ဝဲအတၢ်ကတိၤတဖျၢၣ်ဝဲန့ၣ်လီၤ. ဘၣ်မနုၤလဲၣ် အတၢ်ကတိၤတဖျၢၣ်ဝဲန့ၣ် အဝဲလၢအဂီၢ်န့ၣ် မ့ၢ်တၢ်လၢအရ့ဒိၣ်ဒီး မ့ၢ်တၢ်ရ့ဒိၣ်လၢပှၤဒီး ပဝဲနၤယၤဒီပုၢ်ဝဲၢ်သ့ၣ်တဖၣ်အဂီၢ်အဃိသတးဒီး အဝဲတဲတၢ်ကတိၤတဖျၢၣ်န့ၣ် တဲဝဲတလီၢ်လီၢ်တလီၢ်လီၢ်, တဲဝဲလၢအဆၢဒိၣ် 15 အဆၢဖိ ယိၤဟၣ် 15 အဆၢဖိ 12, 17 န့ၣ် တဲကဒါက့ၤဝဲ တဲကဒါက့ၤဝဲယဲလဲၣ်န့ၣ်, တၢ်တဖၣ်အံၤယမၤလီၤသု, တၢ်တဖၣ်အံၤယမၤလီၤသု, ယမၤလီၤသု, ဒ်သိးသုကအဲၣ်လီၤကွံလီၤသုသးသကိးသကိးလီၤ. ဒ်သိးသုကအဲၣ်, ဒ်သိးပဝဲသ့ၣ်တဖၣ် ပကအဲၣ်လီၤကွံလီၤသးသကိးသကိးလီၤ. အဃိသတးဒီးတၢ်အဲၣ်တၢ်ကွံန့ၣ် ကစၢ်ယွၤ ကစၢ်ခရံာ်န့ၣ် အဝဲပာ်ဒိၣ်တၢ်အဲၣ်တၢ်ကွံ, တၢ်လၢဟီၣ်ခိၣ်ချၢန့ၣ် အရ့ဒိၣ်ကတၢၢ်တၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံန့ၣ်မ့ၢ်တၢ်လၢအရ့ဒိၣ်, တမ့ၢ်ဘၣ်လၢပှၤဒီမါဝၤအဲၣ်လိာ်သးဘၣ်, တမ့ၢ်ပှၤလၢပှၤတၢ်တၢ်အဲၣ်ဒိးအဲၣ်လိာ်သးဘၣ်. တၢ်အဲၣ်လိာ်သးန့ၣ်လၢပကဲထီၣ်ယွၤအဖိသ့ၣ်သ့ၣ်တဖၣ်, ပမ့ၢ်တဲအဒိ ပှၤခရံာ်ဖိလၢအမ့ၢ်ပှၤခီဝ့ၡၢၣ်ဖိမ့ၢ်ဂ့ၤ, ပှၤဟၤလ့လူယၤမ့ၢ်ဂ့ၤ, ပှၤသးစီဆှံမ့ၢ်ဂ့ၤ, ဒီးပှၤမုၢ်ဃုနံၤမ့ၢ်ဂ့ၤန့ၣ် ပကဲဒီပုၢ်ဝဲၢ်ခဲလၢာ်လီၤ. အဃိသတးဒီးပကဘၣ်အဲၣ်လီၤကွံလီၤပသးမး. ဒီးယိၤဟၣ် 13:34 န့ၣ် တဲအဝဲဟ့ၣ်မၤလီၤပှၤတၢ်မၤလီၤ သ့ၣ်ညါဝဲနၤ ယိၤဟၣ် 13:34 န့ၣ် တဲဝဲ ယိၤဟၣ် 13:34 တဲ, ယဟ့ၣ်သုလၢတၢ်မၤလီၢ်အသီတထံး, ကစၢ်ခရံာ်န့ၣ်ဟ့ၣ်တ့ၢ်ပှၤတၢ်မၤလီၢ်အသီမး အသီတထံး, ဒ်သိးသုကအဲၣ်လီၤကွံလီၤသုသးသကိးသကိး, ဒ်ယအဲၣ်သုအသိး, ဒ်သုကအဲၣ်လီၤကွံလီၤသုသးသကိးသကိးလီၤ. ဒ်အဝဲအဲၣ်ပှၤအသိးန့ၣ် ပဝဲသ့ၣ်တဖၣ်နာ်က့ ပဘၣ်အဲၣ်လီၤကွံလီၤပသး ဒ်သိးအဝဲအဲၣ်ပှၤအသိးလီၤ. အဃိဒီးကစၢ်ခရံာ်တဂၤန့ၣ် အဝဲမၤလီၤတၢ်န့ၣ် အိၣ်ဖျါတဘျုးဘီလၢတၢ်အဲၣ်တၢ်ကွံမး ဘၣ်တၢ်အဲၣ်တၢ်ကွံန့ၣ် ပမ့ၢ်ပကွၢ်အီၤန့ၣ် ပှၤလၢ ယိၤဟၣ်ဆၢဒိၣ် 13, ယိၤဟၣ်ဆၢဒိၣ် 15 အဆၢဖိ 12, 17, ယိၤဟၣ်ဆၢဒိၣ် 13 အဆၢဖိ 34, အဝဲန့ၣ် ဟ့ၣ်ပှၤလၢပဒီပုၢ်ဝဲၢ်သ့ၣ်တဖၣ် ပကအဲၣ်လီၤကွံလီၤသုသးသကိးသကိးလီၤမး. အဃိသတးဒီး ပမ့ၢ်လဲၤကွၢ်က့ၤဒီးလၢ အ့းဖ့းစူးအဆၢဒိၣ် 4 အဆၢဖိ 30 န့ၣ်တဲဝဲ, အ့းဖ့းစူးအဆၢဒိၣ် 4 အဆၢဖိ 30 န့ၣ်တဲဝဲ, ဒုးသးအုးယွၤအသးစီဆှံတဂ့ၤ, ဒုးသးအုးယွၤအသးစီဆှံတဂ့ၤ. တၢ်လၢတၢ်ဒုးသးအုးယွၤအသးစီဆှံန့ၣ် ဘၣ်မနုၤဃိလၢတၢ်ရ့ဒိၣ်လဲၣ်. အဝဲသးစီဆှံန့ၣ်မ့ၢ်ဘၣ်မနုၤဃိတၢ်ရ့ဒိၣ်လဲၣ်. တၢ်ရ့ဒိၣ်တုၤဒၣ်လဲာ်လၢပကဒုးသးအုးယွၤအသးစီဆှံန့ၣ် ကစၢ်ခရံာ်တအဲၣ်ဒိးတတူၢ်လိာ်ဝဲဘၣ်. အဃိသတးဒီး အဲၣ်ဒိးလၢပသုတမၤကမၣ်သးစီဆှံ ပသုတဒုးသးအုးယွၤအသးစီဆှံန့ၣ် အန့ၣ်ပကအိၣ်မူသကိးလၢပတၢ်အိၣ်မူမး. အဃိသတးဒီး ဒုးသးအုးယွၤအသးစီဆှံတဂ့ၤ ဝံၤတဲတဲဒီး မးသဲ 23 အဆၢဖိ 9, မးသဲ 23 အဆၢဖိ 9 န့ၣ်တဲဝဲလၢ သုဝဲသ့ၣ်ခဲလၢာ်အံၤ, ပဝဲသ့ၣ်ခဲလၢာ်အံၤ ပမ့ၢ်ဒီပုၢ်ဝဲၢ်လီၤ. သုဝဲသ့ၣ်ခဲလၢာ်အံၤ သုမ့ၢ်ဒီပုၢ်ဝဲၢ်လီၤ. အဃိသတးဒီး ပဝဲသ့ၣ်ခဲလၢာ်န့ၣ် ပမ့ၢ်ဒီပုၢ်ဝဲၢ်လီၤ. အဃိသတးဒီး ဘၣ်မနုၤဃိလၢယတဲလၢပဝဲသ့ၣ်ခဲလၢာ်ပမ့ၢ်ဒီပုၢ်ဝဲၢ်, ပှၤလၢအစူၢ်က့ၤနာ်က့ၤကစၢ်ခရံာ်ခဲလၢာ်န့ၣ် မ့ၢ်ဒီပုၢ်ဝဲၢ်. ဘၣ်မနုၤဃိလၢယတဲအီၤဒ်န့ၣ်လဲၣ်န့ၣ် ဖျါဖဲ အ့းဖ့းစူးအဆၢဒိၣ် 4 အဆၢဖိ 5 န့ၣ် တဲဝဲ ကစၢ်တဂၤဃီ ပဘါကစၢ်တဂၤဃီ, တၢ်နာ်တမံၤဃီ, ပနာ်ကစၢ်ခရံာ်ဟဲတူၢ်သံသးလၢပဂီၢ်တမံၤဃီ, တၢ်ဒီဘျၢတမံၤဃီ, ပဒီဘျၢသးကိးဂၤဒဲးလၢပၢ်ဒီးဖိဒီးသးစီဆှံ, ဒီးကိးဆၢကတီၢ်ဒဲးလၢပမၤက့ၤတၢ်သ့နီၣ်ထီၣ်ကစၢ်ခရံာ်, ဒီးပသ့ၣ်နီၣ်ထီၣ်လၢအဝဲတူၢ်သံအသးလၢပဂီၢ် လၢသ့ၣ်ဖျၢၣ်စုညါအလိၤန့ၣ် ပအီၣ်နမုၢ်လဲၣ်, ပအီကစၢ်ခရံာ်အသွံၣ်, ပကအီကစၢ်ခရံာ်အညၣ်ဒီး ပကအီကစၢ်ခရံာ်အသွံၣ်န့ၣ် မ့ၢ်တၢ်သ့ၣ်နီၣ်ထီၣ်က့ၤအဝဲထီထီၣ်တဘျီလၢပသ့ၣ်နီၣ်ဒီး ပမၤအီၤအဃိသတးဒီး ပမ့ၢ်ဒၣ်ဒီပုၢ်ဝဲၢ်သ့ၣ်တဖၣ်ခဲလၢာ်လီၤ. ပှၤတနီၤနီၤန့ၣ် ယမ့ၢ်ဃ့တၢ် တၢ်အုၣ်သးန့ၣ် အဝဲသ့ၣ်တပျဲယၤဘၣ်. ယဒါဆၣ်နာ်က့ တၢ်အုၣ်သးလၢယအုၣ်သးန့ၣ် မ့ၢ်ဒၣ်တၢ်လၢယတဲအီၤလၢ မုၢ်ဆ့ၣ်ဒီးနၣ်ရံၣ်ခဲအံၤလီၤ. တမ့ၢ်ဘၣ်တၢ်လၢအဂၤဘၣ်. ဘၣ်မနုၤလဲၣ်န့ၣ် ယကတဲသုလိၤလိၤ, ပှၤခိဝ့ၡၢၣ်မ့ၢ်ဂ့ၤ, ပှၤသးစီဆှံမ့ၢ်ဂ့ၤ, ဟၤလ့လူယၤမ့ၢ်ဂ့ၤ, ပှၤမုၢ်ဃုနံၤမ့ၢ်ဂ့ၤန့ၣ် မ့ၢ်ဒၣ်ဒီပုၢ်ဝဲၢ်ခဲလၢာ် တမ့ၢ်ဘၣ် ပှၤပကတဲလဲၣ် တမ့ၢ်ဘၣ် ပှၤခံဂၤသၢဂၤအဖိဘၣ်, ပှၤတဂၤဃီကစၢ်ခရံာ်အဖိတဂၤဃီ, လၢပအီၣ်ကစၢ်ခရံာ်အညၣ်ဒီးအသွံၣ်အဃိသတးဒီး ပမ့ၢ်ဒီပုၢ်ဝဲၢ်သ့ၣ်တဖၣ်လီၤ. အဃိသတးဒီး ပကဘၣ်အိၣ်ဒီးတၢ်ဃူတၢ်ဖိး, ပကဘၣ်အိၣ်ဒီးတၢ်အဲၣ်လီၤကွံလိာ်သး, ပကဘၣ်အိၣ်ဒီးတၢ်မၤတိစၢၤမၤစၢၤလိာ်သး, ပဒီပုၢ်ဝဲၢ်မ့ၢ်လီၤဃံၤန့ၣ် ပတဘၣ်လဲၤထူတံၢ်ယီၤတံၢ်ဘၣ်. ဒီးပဒီပုၢ်ဝဲၢ်အဂံၢ်မ့ၢ်စၢ်န့ၣ် ပတဘၣ်လဲၤဆီၣ်လီၤဃံၤအီၤဘၣ်. ပဒီပုၢ်ဝဲၢ်မ့ၢ်လီၤဃံၤန့ၣ် ပဘၣ်လဲၤမၤဆူၣ်ထီၣ်က့ၤအီၤ, ဒီးပဒီပုၢ်ဝဲၢ်မ့ၢ်အဂံၢ်မ့ၢ်စၢ်န့ၣ် ပဘၣ်လဲၤမၤအါထီၣ်က့ၤ ဟ့ၣ်အါထီၣ်က့ၤအဂံၢ်အဘါ, အန့ၣ်မ့ၢ်မူဒါသ့ၣ်တဖၣ်လၢပကဘၣ်မၤအီၤလီၤမး. ဒီးပလဲၤကွၢ်က့ၤဒီးလၢ 1 ယိၤဟၣ်သိၣ်တၢ်အဆၢဒိၣ် 3 အဆၢဖိ 15, ပကလဲၤသကိး 1 ယိၤဟၣ်သိၣ်တၢ်အဆၢဒိၣ် 3 အဆၢဖိ 15, အတဲဝဲဒ်လဲၣ်. ကယဲၢ်ပှၤလၢအသးဟ့အဒီပုၢ်ဝဲၢ်ကိးဂၤဒဲးန့ၣ်, ကယဲၢ်ပှၤလၢအသးဟ့အဒီပုၢ်ဝဲၢ်ကိးဂၤဒဲးန့ၣ် မ့ၢ်ပှၤမၤသံပှၤကညီလီၤ. အဃိသတးဒီး ဒ်သိးယၤ ယကဲပှၤခရံာ်ဖိတဂၤ ယမ့ၢ်သးဟ့ဘၣ် ပလဲၣ် ဒ်သိး ပှၤဟၤလ့လူယၤမ့ၢ်ဂ့ၤ, ပှၤသးစီဆှံမ့ၢ်ဂ့ၤ, ပှၤခိဝ့ၡၢၣ်မ့ၢ်ဂ့ၤ, ပှၤမုၢ်ဃုနံၤမ့ၢ်ဂ့ၤ, ယမ့ၢ်သးဟ့ဘၣ်အီၤလၢယသးပူၤတဂၤဂၤဒီး ဒ်သိးယမၤသံပှၤကညီအဃိသတးဒီး အဝဲန့ၣ်န့ၣ် ကစၢ်ခရံာ်တဲ ပှၤမၤသံပှၤကညီ, တၢ်လၢတၢ်မၤသံပှၤကညီန့ၣ်မ့ၢ် မ့ၢ်တၢ်မၤဟးဂီၤယွၤအတၢ်လုၢ်ဟံၣ် အဃိသတးဒီး ပှၤတဂၤဂၤ ဖျါဖဲ 1 ကရံၣ်သူးအဆၢဒိၣ် 3 အဆၢဖိ 17 န့ၣ် ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. အဃိသတးဒီးတၢ်မၤသံပှၤကညီန့ၣ် မ့ၢ်တၢ်မၤဟးဂီၤယွၤအတၢ်လုၢ်ဟံၣ်ဒီး မ့ၢ်စ့ၢ်ကီး အဝဲန့ၣ် ကစၢ်ယွၤစ့ၢ်ကီး အဝဲအတၢ်စံၣ်ညီၣ်န့ၣ် အပှၤတဂၤလၢမၤဟးဂီၤယွၤအတၢ်လုၢ်ဟံၣ်န့ၣ် ယွၤကမၤဟးဂီၤစ့ၢ်ကီးအီၤလီၤ. အဃိသတးဒီး ပမ့ၢ်လဲၤကွၢ်က့ၤဒီး ဖဲလၢ 1 ယိၤဟၣ်သိၣ်တၢ်အဆၢဒိၣ် 4 အဆၢဖိ 20 န့ၣ် တဲကဒီးစ့ၢ်ကီးဝဲလၢ အဂ့ၢ်ဒ်အံၤ, အဝဲ အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. ပှၤမ့ၢ်စံးယအဲၣ်ယွၤ, ဒီးမ့ၢ်သးဟ့အဒီပုၢ်ဝဲၢ်ဒီး မ့ၢ်ပှၤကတိၤတၢ်ကဘျံးကဘျၣ်လီၤ. ပှၤမ့ၢ်စံးအအဲၣ်ယွၤဒီး မ့ၢ်သးဟ့အဒီပုၢ်ဝဲၢ်ဒီး မ့ၢ်ပှၤကတိၤတၢ်ကဘျံးကဘျၣ်လီၤ. တမ့ၢ်ယတဲဘၣ်နီၤ, ကစၢ်ယွၤအကလုၢ်ကထါတဲ. အဃိဒီးယတဲဒ်သိးကစၢ်ယွၤအကလုၢ်ကထါလီၤ. ယတတဲဒ်သိးယတၢ်တဲဘၣ်. ယတၢ်တဲန့ၣ် ယတဲတဘၣ်ဘၣ်. ယတဲဒ်သိးယွၤအကလုၢ်ကထါလီၤ. ဒီးမ့ၢ်ပလဲၤကွၢ်က့ၤဒီးလၢအဆူမဲာ်ညါန့ၣ် အဂ့ၢ်ဒ်အံၤ, ပှၤလၢတအဲၣ်ဘၣ်အဒီပုၢ်ဝဲၢ်ဒီး တအဲၣ်ဘၣ်အဒီပုၢ်ဝဲၢ်ဒီး အဒီပုၢ်ဝဲၢ်လၢအထံၣ်ဝဲဒီး ကအဲၣ်ယွၤလၢအတထံၣ်ဘၣ်ဝဲန့ၣ် ကသ့ဒ်လဲၣ်. အဝဲတဲစ့ၢ်ကီးဝဲလၢ အဝဲတဲစ့ၢ်ကီးဝဲလၢ ပှၤလၢအတအဲၣ်ဘၣ်အဒီပုၢ်ဝဲၢ်ဒီး ဒီပုၢ်ဝဲၢ်လၢအထံၣ်ဝဲဒီး ပှၤလၢအတအဲၣ်ဘၣ်ဒီပုၢ်ဝဲၢ်လၢအထံၣ်ဝဲဒီး ကအဲၣ်ယွၤလၢအတထံၣ်ဝဲဘၣ်တဂၤန့ၣ် ကသ့ဒ်လဲၣ်. အဃိန့ၣ် အန့ၣ် မ့ၢ်ကစၢ်ယွၤအတၢ်စံးတၢ်ကတိၤ အဃိဒီးမ့ၢ်တၢ်အရ့ဒိၣ်လၢနၤယၤပှၤဂီၢ်လီၤ. တဲစ့ၢ်ကီးဒီးဝဲဆူညါန့ၣ်မ့ၢ်လဲၣ် ဒီးတၢ်မၤလီၢ်လၢပမၤန့ၢ်လၢအီၤ, ပမၤန့ၢ်လၢအီၤအံၤမ့ၢ်အအံၤ, ဒ်သိးပှၤလၢအအဲၣ်ယွၤန့ၣ်, ဒ်သိးပှၤလၢအအဲၣ်ယွၤန့ၣ် ကအဲၣ်စ့ၢ်ကီးအဒီပုၢ်ဝဲၢ်လီၤ. အဃိသတးဒီးပကဘၣ်သ့ၣ်ညါလၢမ့ၢ်လဲၣ်, ပကဘၣ်သ့ၣ်ညါလၢ ပမ့ၢ်အဲၣ်ကစၢ်ယွၤဒီး ပကဘၣ်အဲၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လီၤ. ပဒီပုၢ်ဝဲၢ်သ့ၣ်တဖၣ်န့ၣ် ယတဲဝံၤလံမ့ၢ်, ပဒီပုၢ်ဝဲၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤခိၣ်ဝ့ၡၢၣ်မ့ၢ်ဂ့ၤ, သးစီဆှံမ့ၢ်ဂ့ၤ, ဟၤလ့လူယၤမ့ၢ်ဂ့ၤ, မုၢ်ဃုနံၤမ့ၢ်ဂ့ၤ, အဝဲန့ၣ်မ့ၢ်ဒၣ်ပဒီပုၢ်ဝဲၢ်အဃိဒီး ပဘၣ်အဝဲန့ၣ်, အန့ၣ်မ့ၢ်ယတၢ်ဟ့ၣ်ခီဟ့ၣ်နီၤဒီး မ့ၢ်ယတၢ်ဆၢဂ့ၤသု အဒိၣ်အအါလီၤ. မ့ၢ်အဝဲန့ၣ်ဒီး ပကလဲၤကွၢ်ဖဲ 1 ကရံၣ်သူးအဆၢဒိၣ် 6 အဆၢဖိ 16, 2 ကရံၣ်သူးအဆၢဒိၣ် 6 အဆၢဖိ 16, 2 ကရံၣ်သူး, 2 ကရံၣ်သူးအဆၢဒိၣ် 6 အဆၢဖိ 16, 2 ကရံၣ်သူးအဆၢဒိၣ် 6 အဆၢဖိ 16, အဂ့ၢ်ဒ်အံၤ, သုမ့ၢ်ယွၤလၢအမူဝဲတဂၤအတၢ်လုၢ်, ပမ့ၢ်ယွၤလၢအမူဝဲတဂၤအတၢ်လုၢ်ဟံၣ်, ဒီးယွၤစံးဝဲဒ်ဝဲအသိး, ယကအိၣ်လၢသုပူၤဒီး ယကလဲၤတၢ်ဒီးအီၤ, ဒီးယကကဲထီၣ်အကစၢ်, ဒီးအဝဲသ့ၣ်ကကဲလၢယပှၤဂီၢ်မုၢ်လီၤ. တဲဝဲ, အဝဲန့ၣ်မ့ၢ်ကစၢ်ယွၤ ကစၢ်ခရံာ်အတၢ်ကတိၤသ့ၣ်တဖၣ်, အဃိဒီးမ့ၢ်တၢ်လၢအရ့ဒိၣ်လၢပဝဲနၤယၤသ့ၣ်တဖၣ်အဂီၢ်, ဒီးပကလဲၤလၢအကတၢၢ်တဆၢလၢမ့ၢ်ဝဲဒၣ် 1 ကရံၣ်သူးအဆၢဒိၣ် 1 အဆၢဖိ 19, 1 ကရံၣ်သူး အဆၢဒိၣ်, 1 ကရံၣ်သူးအဆၢဒိၣ် 6 အဆၢဖိ 19, 1 ကရံၣ်သူးအဆၢဒိၣ် 6 အဆၢဖိ 19 န့ၣ်, သုနီၢ်ခိမ့ၢ်တၢ်လုၢ်ဟံၣ် ဘၣ်ဃးဒီးသးစီဆှံ, ပနီၢ်ခိန့ၣ်မ့ၢ်တၢ်လုၢ်ဟံၣ် ဘၣ်ဃးဒီးသးစီဆှံ, တၢ်လၢသးစီဆှံန့ၣ် ယတဲလၢအခီၣ်ထံးလီၤ, မ့ၢ်တၢ်လၢအရ့ဒိၣ် ဘၣ်ဃးဒီးသးစီဆှံ အိၣ်လၢသုပူၤလၢသုန့ၢ်လၢယွၤ, အိၣ်လၢသုပူၤလၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်ဝဲန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, ယွၤပှ့ၤက့ၤသုလၢအပှ့ၤလီၤ, ယွၤပှ့ၤက့ၤသုလၢအပှ့ၤလီၤ, ယွၤပှ့ၤက့ၤပှၤလၢအဖိခွါအသွံၣ်လီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိသုနီၢ်ကစၢ်တက့ၢ်. အဃိသတးဒီး ပဘၣ်မၤလၤကပီၤယွၤလၢပနီၢ်ခိဒီးပနီၢ်ကစၢ် ဒီးပသူၣ်ပသးခဲလၢာ်လီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်လၢ ပဝဲနၤယၤပှၤစူၢ်က့ၤနာ်က့ၤသ့ၣ်တဖၣ်အဂီၢ်, ဒီးပှၤသးစီဆှံန့ၣ် ပှၤလၢ ပမ့ၢ်ကွၢ်ဖဲမးသဲအဆၢဒိၣ် 22 အဆၢဖိ 31, 32, မးသဲအဆၢဒိၣ် 12 အဆၢဖိ 31, 32, အဝဲန့ၣ်အကတၢၢ်တဆၢမး, အကတၢၢ်တဆၢအဃိဒီး ယကအဲၣ်ဒိးဖးကတၢၢ်က့ၤလံာ်စီဆှံတဆၢအံၤလၢ မးသဲအဆၢဒိၣ် 12 အဆၢဖိ 31, 32 န့ၣ် တဲဝဲလၢ မၤသးဒ်န့ၣ်ဒီး ယစံးဘၣ်တဲဘၣ်သု, ကယဲၢ်တၢ်ဒဲးဘးဒီး တၢ်ကတိၤအၢ တၢ်ကတိၤခဲသီခဲလၢာ်န့ၣ် တၢ်ကပျၢ်န့ၢ်ပှၤကညီလီၤ. မ့မ့ၢ်တၢ်ကတိၤအၢဘၣ်သးစီဆှံန့ၣ် တၢ်တပျၢ်န့ၢ်ပှၤကညီဘၣ်. မ့မ့ၢ်တၢ်ကတိၤအၢဘၣ်သးစီဆှံန့ၣ် တၢ်တပျၢ်န့ၢ်ဘၣ်ပှၤကညီဘၣ်. အဃိသတးဒီး ပကပလီၢ်ပသးလၢသးစီဆှံန့ၣ် မ့ၢ်တၢ်လၢအရ့ဒိၣ်, မ်ယွၤဆိၣ်ဂ့ၤသုဒီးဆိၣ်ဂ့ၤစ့ၢ်ကီးပဝဲ ပှၤစူၢ်က့ၤနာ်က့ၤတၢ်ခဲလၢာ်စ့ၢ်ကီးန့ၣ်တက့ၢ်. တၢ်ဘျုး, ယွၤဆိၣ်ဂ့ၤသုကိးဂၤဒဲး.